Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ မၤၡးအသီ 22 2025, ပကတဲန့ၢ်လိာ်သးတၢ်ကစီၣ်ခံဘိတဘိနီၤ. အဝဲပကတဲအံၣ်စရ့လး တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲ အမဲရကၤဒီး Houthis ဒီး Iran သ့ၣ်တဖၣ်န့ၣ်အဂ့ၢ်န့ၣ်လီၤ. အဝဲယတဟဲကျိးန့ၢ်ဘၣ်ဝဲဒၣ်တၢ်ဂီၤမူဘၣ်မ့ၢ်နီၤ. အနီၢ်ကီၢ်န့ၣ် ယကျိးတၢ်ဂီၤမူန့ၣ် ယကျိးနာ်က့ တၢ်ဂီၤမူသ့ၣ်တဖၣ်န့ၣ် အအိၣ်ဝဲဒၣ်လၢပှၤဒုးလိာ်သးခးလိာ်သးသ့ၣ်တဖၣ်န့ၣ် အါတလၢလီၤ ဟဲပာ်လီၤ YouTube တအဲၣ်ဘၣ်. ဘၣ်ယတပာ်လီၤဘၣ် ပကတဲကဲလီၤမ့ၢ်နီၤ. ပကတဲကဲလီၤအဃိသတးန့ၣ်ဒီး ဖဲဖဲအံၤန့ၣ် တနံၤညါအံၤ တၢ်ကစီၣ်တဲဝဲဒၣ်လၢ IDF သုး လၢပသ့ၣ်ညါဝဲဒၣ် Israel Defense Force မ့ၢ်နီၤ, အံၣ်စရ့လးအသုးန့ၣ် နုာ်လီၤဝဲဒၣ်ဆူ Gaza အပူၤ, စံးတၢ်န့ၣ် နုာ်လီၤလၢခီၣ်ကျဲနီၤ, နုာ်လီၤလၢခီၣ်ဒ့လံ နုာ်လီၤလၢကါထဲ နုာ်လီၤလၢသုးသ့ၣ်တဖၣ်န့ၣ် ဝဲနုာ်လီၤ Gaza ပူၤအသီတဘျီလၢတၢ်လီၢ်တဘျုးတီၤ, လီၤဆီဒၣ်တၢ်လၢအကဲဝဲဒၣ်လၢကီၢ်ဆၢလၢအဘူးဝဲဒၣ်လၢ Rafah လၢအဝဲ Egypt ကီၢ်ဆၢ, ပမ့ၢ်ကွၢ်ဝဲဒၣ်ဖဲဟီၣ်ခိၣ်ဂီၤတဘ့ၣ်အပူၤန့ၣ်နီၤ, အဝဲနုာ်လီၤဝဲဒၣ်ဖဲအံၤတတီၤ, ဒီးဖဲတၢ်ခၢၣ်သးတတီၤ ဒီးလၢအံၤတတီၤ, စံးတၢ်န့ၣ်ဒီး အဝဲ ဖဲဖဲန့ၣ် အိၣ်ဝဲဒၣ်ဒီး highway မ့ၢ်နီၤ, တၢ်တဘ့ၣ်အကဲဝဲဒၣ် Gaza မ့ၢ်နီၤ, မူတကိးနီၤ, တၢ်တဘ့ၣ်အကဲဝဲဒၣ် Gaza လၢပတဲနီၢ်ညူၣ်န့ၢ်လိာ်သးန့ၣ်, ဒီးအပူၤကွံာ်သၢသီ အံၣ်စရ့လးဝဲနုာ်လီၤခးတၢ်လၢကဘီယူၤန့ၣ် တၢ်လီၢ်လၢ အဝဲဒၣ် Gaza City ဒီးအဝဲဒၣ် အါဘလါတတီၤ, ဒီး Khan Younis တတီၤ ဒီး Rafah တတီၤ တၢခံသၢလွံၢ်လွံၢ်တီၤ, ဝံၤစှၤသီဝံၤလီၢ်ခံဒီး ဝဲနုာ်လီၤဝဲဒၣ်လၢ ခီၣ်န့ၣ်လီၤ. ညီနုၢ်န့ၣ် အံၣ်စရ့လးန့ၣ် အဝဲတချုးလၢဝဲနုာ်လီၤလၢခီၣ်ဘၣ်န့ၣ် အဝဲဝဲနုာ်လီၤ အခးဆိဝဲဒၣ်လၢကဘီယူၤမ့ၢ်နီၤ, တၢ်လီၤဆိဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ်ဒီး တနံၤညါအံၤစးထီၣ်ဝဲနုာ်လီၤဝဲဒၣ်လံန့ၣ်လီၤ. ဒီးဝဲနုာ်ဝဲဒၣ်အတၢ်တိာ်တၢ်မုၢ်လၢ်အခီပညီမ့ၢ်တၢ်မနုၤလဲၣ် ဒ်သိးလၢကမၤ ဒ်သိးပတဲန့ၣ် Hamas တရၢန့ၣ် ဒ်သိးပတဲန့ၣ် ခးလဲၤလူၤ ဆိကမိၣ်သးသံလီၤစှၤလံတသံ သံထဲပှၤတဝီဖိ သံထဲပှၤဖိသၣ် သံထဲပှၤပိာ်မုၣ်ဒီယုၢ်ဒီး ဒီးတနံၤညါအံၤန့ၣ် သံအါထီၣ်ကဒီးဝဲဒၣ်နီၤ တဲဝဲဒၣ်သံအါထီၣ်ကဒီးဝဲဒၣ်တဘျုးဆံ ဒီးလၢပှၤသံတနံၤညါအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးပှၤ UNRWA, UNRWA လၢ UN အပှၤမၤတၢ်ဖိ လၢ Gaza အပူၤ အဝဲတအိၣ်ဝဲဒၣ်လၢတၢ်ပျီပူၤဘၣ် အိၣ်ဝဲဒၣ်လၢ guest house အပူၤ ဘၣ်ဆၣ်သနာ်က့ဒီး ခီဖျိသးလၢ အံၣ်စရ့လးလဲၤတၢၤလီၤဝဲဒၣ်မ့ၣ်ပိၢ်န့ၣ်ဒီး ဘၣ်ဃုာ်ဝဲဒၣ်ဒီး UN အပှၤအိၣ်ဟံၣ်မ့ၢ်နီၤ အဃိသတးန့ၣ်ဒီး ဘၣ်သံဃုာ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲဒၣ် Antonio Guterres UN အခိၣ်န့ၣ် ဟဲကတိၤလီၤဝဲဒၣ်တၢ်ဂ့ၢ်ဘၣ်ဃးလၢအံၣ်စရ့လးတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. ဘၣ်မနုၤအဃိလဲၣ် အဝဲ စးထီၣ်လၢ Hamas ဒီးအံၣ်စရ့လးဒုးလီၤအသးန့ၣ်နီၤ ထဲလီၤ UN အပှၤမၤတၢ်ဖိန့ၣ် သံအိၣ်ဘၣ်အိၣ်ဝဲဒၣ်280 ဂၤလၢတၢ်ဒုးတၢ်ယၤအကျါမ့ၢ်နီၤ ပတဲတ့ၢ်မးလၢအဝဲသ့ၣ်တၢ်ဒုးတၢ်ယၤအိၣ်လဲၤလီၤမူဒါ ဒီးပှၤဒုးလိာ်သးခးလိာ်သးဒီးဘၣ်ဃုာ်ဒီးအဝဲသ့ၣ်န့ၣ် သံဝဲဒၣ်280 ဂၤန့ၣ်လီၤ. ဖးအါဖိညါတမူတကိး 280 ဂၤပှၤမၤတၢ်ဖိ မ့မ့ၢ်ယၤယဟးထီၣ်ဖးယံာ်လံ ယမ့ၢ်တလဲၤမၤတၢ်ဘၣ်တၢ်လီၢ်ဖဲန့ၣ် သနာ်က့ဒီးသ့ၣ်ညါနီၤ အဝဲလဲၤမၤဒီး ပှၤဒုးလိာ်သးခးလိာ်သးဝဲတၢၤလီၤမ့ၣ်ပိၢ်ဒီး ဘၣ်သံဃုာ်ဒီးအဝဲသ့ၣ်န့ၣ်လီၤ. န့ၣ်တခါလၢပတဲဘၣ်န့ၣ်လိာ်သး ဒီး ဖဲဖဲန့ၣ်န့ၣ် မ့မ့ၢ်လၢပှၤကမျၢၢ်ဖိန့ၣ်နီၤ တၢ်စှၤသီအတီၢ်ပူၤလၢအံၣ်စရ့လးက့ၤခးခိၣ်ခံတၢ်လၢ Gaza ပူၤန့ၣ်နီၤ သံထီၣ်ဘၣ်ဝဲဒၣ်480 ဘျဲၣ်မ့ၢ်နီၤ မ့ၢ်တဲန့ၣ် အဝဲဒၣ် around 500 something ဖဲဖဲန့ၣ်မ့ၢ်နီၤ ထီၣ်ဘၣ်ကဒီးဝဲဒၣ်လၢ တၢ်စှၤသီအတီၢ်ပူၤန့ၣ်အဃိန့ၣ် ပှၤတနံၤနံၤပှၤသံလၢအကယၤကယၤန့ၣ် တမ့ၢ်တၢ်ဂ့ၤဘၣ်တမူတကိး သနာ်က့ဒီးဒ်လဲၣ်ဒ်လဲၣ်ဒီး မ့ၢ်တၢ်ဂ့ၤတမ့ၢ်တၢ်ဂ့ၤဒီးက့ၤဝဲနုာ်လီၤက့ၤခးလံ ဒီးတချုးလၢအဝဲသ့ၣ်ခးဝဲဒၣ်ဘၣ်န့ၣ်နီၤ တချုးလၢအံၣ်စရ့လးဝဲနုာ်လီၤလၢခီၣ်ကျဲဒံးဘၣ်န့ၣ် အဝဲဖှံလီၤဝဲဒၣ်လံာ်က့ ဒ်သိးအဝဲသ့ၣ်မၤညီနုၢ်ဝဲဒၣ်န့ၣ် ဖှံလီၤဝဲဒၣ်လံာ်က့လၢပှၤကမျၢၢ်ဖိအကျါ ဒ်သိးလၢပှၤကမျၢၢ်ဖိသ့ၣ်တဖၣ်န့ၣ်နီၤ မ့ၢ်ဖးဘၣ်လံာ်က့ဒီး ကသ့ၣ်ညါဝဲဒၣ်ပှၤမၢအဝဲသ့ၣ်စံၣ်မ့ၢ်နီၤ ဒ်သိးပတဲန့ၣ် မဟါကအု phase one တၢ်ဒုးတၢ်ခးဃုနွံန့ၣ် အဝဲသ့ၣ်အိၣ်ဘှံးအိၣ်သါဘၣ်ကီၢ်စံၣ်ဝဲ တနၢ်ဟူဝဲဒၣ် တၢ်ဒုးတၢ်ယၤဘၣ် တဘၣ်စံၣ်ဘၣ်ဃ့ဘၣ် တနီၤနီၤက့ၤလၢဟံၣ်ဃီသနာ်က့ခဲခဲန့ၣ် ဘၣ်စံၣ်ကဒီးလံ အိၣ်လၢကလံၤစိး လဲၤစံၣ်လီၤလၢကလံၤထံး အိၣ်လၢကလံၤထံးက့ၤစံၣ်လီၤကလံၤစိး တနီၤနီၤဘၣ်လဲၤစံၣ်ဖဲလဲၣ်မးသ့ၣ်ညါဘၣ် အဝဲန့ၣ်န့ၣ် သနာ်က့ဒီးခဲဘၣ်စံၣ်ဒီးအသီတဘျီလံ ပှၤဖှံလီၤနၢ်လံာ်က့ တဘၣ်အိၣ်ဝဲဒၣ်တၢ်လီၢ်လၢ အဝဲဒၣ်ဒုၣ်ဒါအိၣ်တၢ်လီၢ်လၢပကလဲၤ target ဝဲဒၣ်ခဲဘၣ်နီၤ အဝဲန့ၣ် အံၣ်စရ့လးဖှံလီၤဝဲလံာ်က့ ဒီးတနီၤနီၤန့ၣ် တယာ်မးတဘၣ်ဘၣ် တနီၤနီၤန့ၣ် မ့ၢ်ဒီးယအိၣ်တၢ်မ့ၢ်အဘူးဒီးဒုၣ်ဒါမ့ၢ်အတဘူးဧါ တသ့ၣ်ညါဝဲစ့ၢ်ကီးဘၣ် ပှၤကမျၢၢ်ဖိတနီၤနီၤ မ့ၢ်တယာ်တဘၣ်အီၤမ့ၢ်နီၤ မ့ၢ် Hamas အိၣ်ဖဲလဲၣ် မ့ၢ်အံၣ်စရ့လးအိၣ်ဖဲလဲၣ် သ့ၣ်ညါဘၣ် တၢခံသၢဒီးလၢတၢ်အိၣ်ထီၣ်ဒီးတၢ်ခးအဝဲသ့ၣ်န့ၣ်စံၣ်လီၤနီၤ အဝဲန့ၣ်လၢတၢ်မၤသးခဲခဲက့ၤကဒါအသီတဘျီ ဒီးဖဲဖဲန့ၣ် အဝဲဒၣ် Israel Katz မ့ၢ်နီၤ Israel Katz န့ၣ် အကဲဝဲဒၣ် Israel IDF သုးခိၣ်ခဲခဲအံၤ ဝဲလၢ Defense Force အခိၣ်ခဲခဲဂၤအံၤမ့ၢ်နီၤ တဲဝဲဒၣ်လၢ Hamas သ့ၣ်တဖၣ်န့ၣ်နီၤ ကြၢးဒိကနၣ်ဝဲဒၣ် အမဲရကၤကီၢ်ခိၣ် Donald Trump အကလုၢ် ဘၣ်မနုၤလဲၣ် Donald Trump တဲဝဲဒၣ်သုဘၣ်ပျဲလီၤက့ၤဝဲဒၣ် hostage လၢအိၣ်တ့ၢ်သ့ၣ်တဖၣ်န့ၣ်ခဲလၢာ်နီၤ တၢ်ပတုာ်တၢ်ခး phase one ဝံၤလံ phase two ကဲထီၣ် phase three တကဲထီၣ် တသ့ၣ်ညါဘၣ် သနာ်က့န့ၣ် နကဘၣ်ပျဲလီၤက့ၤဝဲဒၣ် hostage လၢအိၣ်တ့ၢ်ဝဲဒၣ် 59 ဂၤန့ၣ် သံမ့ၢ်ဂ့ၤမူမ့ၢ်ဂ့ၤန့ၣ် ဘၣ် ဘၣ်ပျဲလီၤက့ၤလီၤ မ့ၢ်တပျဲလီၤဘၣ်န့ၣ်န့ၣ် အံၣ်စရ့လး cash လၢအကဲဝဲဒၣ် IDF သုးခိၣ် Defense အခိၣ်ဂၤန့ၣ်မ့ၢ်နီၤ တဲဝဲဒၣ်လၢ ကမၤဝဲဒၣ် Hamas မူနီၢ်န့ၣ်လီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အံၣ်စရ့လးအတၢ်က့ၤဝဲနုာ်လီၤကဒီးဝဲဒၣ်လၢခီၣ်ကျဲလၢ Gaza အသီတဘျီဝဲန့ၣ် မ့ၢ်ဃိဒီးအဝဲဟးထီၣ်ဝဲဒၣ်ဖဲ phase one တၢ်ပတုာ်တၢ်ခးမ့ၢ်ဧါ ပှၤမၢဝဲသ့ၣ်ဟးထီၣ်ဒီးဟးထီၣ် ဖဲန့ၣ်ဒီးဒုးလိာ်သးဘၣ်ဃုနွံ ဒီးမၤလၢမၤက့ၤ အစံးတပံၤဘၣ်ဒီးကဘီယူၤက့ၤခးတၢ်ဒီးက့ၤခီၣ်က့ၤခီၣ်ကျဲက့ၤဝဲနုာ်ဒီးလံ အဃိန့ၣ် အဝဲဒၣ် Gaza ကမၤဒီးအသးကဲလဲၣ်ဆူမဲာ်ညါ အဝဲန့ၣ်န့ၣ်လၢတၢ်ပတုာ်တၢ်ခးန့ၣ် အဝဲ တဂၢၢ်တကျၢၤဘၣ် တၢတပတီၢ်ဒီးခံပတီၢ်တကဲထီၣ်ဘၣ် သနာ်က့လၢအဒုးလိာ်အသးက့အဖၢမုၢ်န့ၣ် ပှၤတမၤဝဲဒၣ် ပှၤတကတိၤတၢ်လၢစီၤနီၢ်ခိၣ်လၢၤဘၣ် တမ့ၢ်ဘၣ်ကတိၤ ဒ်သိးပတဲန့ၣ် အဝဲဒၣ် Mike Waltz နီၤ လၢအကဲဝဲဒၣ် Donald Trump အ team အပှၤဟ့ၣ်ကူၣ်တၢ် အပှၤကတိၤတၢ်ကျဲၤတၢ်လၢဘၣ်ဃးလၢ အဝဲဒၣ် Hamas ဒီးအံၣ်စရ့လးအဘၢၣ်စၢၤန့ၣ် လဲၤလီၤအိၣ်ဖှိၣ်လီၤ အိၣ်ဖှိၣ်လၢ Egypt လၢအိၣ်ဖှိၣ် Jordan နီၤ ပှၤလၢအကျဲၤတၢ်တရၢန့ၣ်ကျဲၤလီၤ လၢခးဒိၣ်န့ၣ်ခဲက့ၤဝဲနုာ်လီၤခးန့ၣ်လီၤ. အဃိန့ၣ်ဒီးအံၣ်စရ့လးတဲဝဲဒၣ် အလိၣ်လၢ Hamas လီၤနီၤ ခီဖျိသးလၢနသုတပျဲလီၤဝဲဒၣ်ပှၤ hostage သ့ၣ်တဖၣ်န့ၣ် နီတဘျီလၢၤဘၣ်အဃိသတးန့ၣ် ခဲပဝဲနုာ်လီၤလၢခီၣ်ကျဲန့ၣ်လီၤ. ဒီးလၢ Hamas ကီးတဲဝဲဒၣ် ခဲခဲန့ၣ် လၢအံၣ်စရ့လးဝဲနုာ်လီၤဒီးဝဲဒၣ်လၢခီၣ်ကျဲဒီးဟဲစူးလီၤတၢ်လၢမ့ၣ်ပိၢ်သ့ၣ်တဖၣ်န့ၣ်အဖီခိၣ်န့ၣ်ဒီး ပှၤ hostage သ့ၣ်တဖၣ်န့ၣ် အိၣ်အသးသမူအိၣ်ဝဲဒၣ်လၢတၢ်ဘၣ်ယိၣ်အပူၤန့ၣ်လီၤ. မ့ၢ်အကသံဝဲဒၣ်လၢ အံၣ်စရ့လးလဲၤခးတၢ် မ့ၢ်အကသံလၢ Hamas ကမၤသံဝဲသ့ၣ်အီၤဒီး ပတသ့ၣ်ညါဘၣ်မ့ၢ်နီၤ မ့ၢ်သံအါထီၣ်ဘၣ်ဖုးမ့ၢ်နီၤ ဘၣ်မနုၤတၢ်ယဲၢ်ဆံခွံဂၤန့ၣ် အတဝးန့ၣ်အမူ အတဝးန့ၣ်အသံမ့ၢ်နီၤ အိၣ်လၢအကၠိၣ် အဖီခိၣ်န့ၣ်ဒီး ပှၤကွၢ်ဒီးတထံၣ်ဒီး ဒီးအါန့ၢ်အန့ၣ်န့ၣ် Hamas န့ၣ် တပျံၤတၢ်ဘၣ် မူတကိးသ့ၣ် ပှၤတရၢတပျံၤတၢ်ဘၣ် ဘၣ်မနုၤအဃိလဲၣ် ခဲန့ၣ် အဖှဲးစံအိၣ်ဝဲဒၣ်ဒီး အဖှဲးစံအိၣ်ဝဲဒၣ်ဒီး Houthis န့ၣ် Houthis မ့ၢ်အဃိသတးန့ၣ်ဒီး အဝဲ Hamas တဲဝဲဒၣ်လၢ တကးဒံးဘၣ်န့ၣ် အဝဲဒၣ် လၢအဝဲဖီၣ်ဝဲဒၣ်ပှၤ hostage ခဲကကျါန့ၣ် အိၣ်ဒံးဝဲဒၣ်ဒီးပှၤအံၣ်စရ့လးအသုးတနီၤဒံး အဖီၣ်အကျါန့ၣ် ပၣ်ဃုာ်ဝဲဒၣ်အံၣ်စရ့လးသုးတနီၤ ဒီးပှၤအံၣ်စရ့လးဖိတနီၤ အဃိန့ၣ်ဒီး ပှၤတရၢအံၤန့ၣ် အသးသမူအိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. အဃိသတးဒီး မူတကိးသ့ၣ် မ့ၢ် phase two ceasefire ကဲထီၣ်တကဲထီၣ်သ့ၣ်ညါဘၣ် ကျဲတဖုကျဲ နာ်က့လၢဝဲနုာ်လီၤခးဒီးဝဲနုာ်လီၤခးဒီးလံ ဒီးအံၣ်စရ့လးဝဲနုာ်လီၤပံးဝဲဒၣ်ကျဲသ့ၣ်တဖၣ်န့ၣ် gate သ့ၣ်တဖၣ်န့ၣ် ဘၣ်ဃးလၢတၢ်မၤစၢၤနာ်က့ခဲန့ၣ် လီၤဝဲ တန့ၢ်ဘၣ် တခိၣ်ဒၣ်လဲာ်တလဲၤဝဲနုာ်ဘၣ်. အဝဲန့ၣ်ကမၤထီၣ်ကဲလဲၣ် ပှၤကမျၢၢ်ဖိ ပှၤ Gaza ဖိသ့ၣ်တဖၣ်န့ၣ် ပတဲတယာ်တဘၣ်လၢၤဘၣ်မ့ၢ်နီၤ. အဝဲလၢအံၣ်စရ့လးမၤဝဲဒၣ်တဲာ်တဲာ်ဖျုးဖျုး ပျဲလီၤဝဲဒၣ်ပှၤအိၣ်တ့ၢ်တရၢဖဲန့ၣ်ခဲလၢာ် လၢန့ၣ်ဒိးအပျဲတပျဲသ့ၣ်ဘၣ် အဝဲသ့ၣ်အီၤဒီးလၢအကျိၤအကျဲဒီးကဖီၣ်ဃာ်ဝဲဒၣ် အဖဲဒုးအိၣ်ဝဲဒၣ်လၢပှၤ hostage တရၢန့ၣ်လီၤ. ဒီးလၢအဝဲဒၣ် အံၣ်စရ့လးဝဲနုာ်လီၤဝဲဒၣ်လၢခီၣ်ကျဲအဖၢမုၢ်အံၤန့ၣ် တနံၤညါအံၤစ့ၢ်ကီး မၤရှးအသီ 20 လၢဂီၤလၢသီန့ၣ် Houthis ခးဝဲဒၣ်မျိာ် ခးဝဲဒၣ်မျိာ်သၢဖျၢၣ် target ဝဲဒၣ်ဆူအံၣ်စရ့လးဝ့ၢ်ခိၣ် မုၢ်တဝါလါတဝါမ့ၣ်အူကိး ဒ်သိးလၢအဝဲဒၣ် စဲသီၣ်ဝဲဒၣ်လၢ ဝ့ၢ်ယရူၤၡလ့ၣ်မ့ၢ်ဂ့ၤ, လၢအဝဲဒၣ် Tel Aviv လၢ Ukraine, sorry, အံၣ်စရ့လးအဝ့ၢ်ခိၣ်မ့ၢ်ဂ့ၤ, ဒီးမျိာ်ဖးဒိၣ်နီၤ မျိာ်သၢဖျၢၣ်န့ၣ်ဟဲန့ၣ် ဒ်သိးပတဲန့ၣ်နီၤ Houthis န့ၣ် အိၣ်ဝဲဒၣ်လၢ Yemen န့ၣ် ခးတၢ်လၢ ခးဃီၤတၢ်ဆူအံၣ်စရ့လးန့ၣ် အကံလိတကထိဘျဲၣ်နီၤ, အမျိာ်ဝဲန့ၣ်လၢညါတၢ်တအိၣ်ဘၣ်, အမျိာ်ဝဲလၢဟံးဖဲလဲၣ်ဒီး ပတသ့ၣ်ညါဘၣ် နာ်က့အါတက့ၢ်တၢ်ကစီၣ်တဲဝဲဒၣ်လၢ အံၣ်စရ့လး sorry, Iran ဆှၢန့ၢ်အီၤ, သနာ်က့ဒီး အဝဲအမျိာ်လၢကိးဝဲဒၣ် Palestine 1, Palestine 2 တရၢန့ၣ် ယူၤယံၤမးမ့ၢ်နီၤ, ဒီးအိၣ်ဝဲဒၣ်ဒီး cruise missile အိၣ်ဝဲဒၣ်ဒီး ballistic missile အတဖျၢၣ်န့ၣ် လဲၤလီၤဝဲဒၣ်ဆူယရူၤၡလ့ၣ် အဝဲခံဖျၢၣ်န့ၣ် လဲၤဝဲဒၣ်ဆူ Tel Aviv ကဘီယူၤပျီ, လၢကိးဝဲဒၣ် International Ben Gurion ကဘီယူၤပျီ, သနာ်က့ဒီး ခီဖျိသးလၢအံၣ်စရ့လးန့ၣ် အိၣ်ဝဲဒၣ်ဒီးအ defense လၢအဂ့ၤ Iron Dome ဖဲန့ၣ် ဘၣ်ဒီးအမဲရကၤလဲၤဟ့ၣ်လီၤပယၤဒီး THAAD မ့ၢ်နီၤ, ဖဲဖဲန့ၣ် အဃိန့ၣ်ဒီး ခးပိၢ်ဖးဝဲဒၣ်န့ၢ်ခဲလၢာ်န့ၣ်လီၤ. ဟဲသၢဖျၢၣ်ဒီး အံၣ်စရ့လးခးအံၣ်စရ့လး မ့ၢ်ဟဲဖျၢၣ်တကယၤခံကယၤဒီး ပတသ့ၣ်ညါဘၣ် ကဘၣ်လီၤတဲာ်ဒီးတဖျၢၣ်ဖျၢၣ်ဒီးလၢ အံၣ်စရ့လးကီၢ်ပူၤမ့ၢ်နီၤ, အန့ၣ်တခါ ဒီးအဝဲဒၣ် ဘၣ်ဃးဝဲဒၣ်လၢ Palestine ခးဃီၤဝဲဒၣ် Palestine ခးဃီၤဝဲဒၣ်အံၣ်စရ့လးဘျီအဝဲအံၤန့ၣ် စံးတၢ်န့ၣ်ဒီး အဝဲသ့ၣ်တဲဝဲဒၣ်ထီဘိလီၤ. ထီဘိန့ၣ် အဝဲသ့ၣ်ဆၢထၢၣ်ဝဲဒၣ်ဒီးကမျၢၢ်ဖိလၢ Gaza Palestine ကမျၢၢ်ဖိသ့ၣ်တဖၣ်န့ၣ် ဒီးခဲခဲဒီးတၢ်မၤစၢၤတလဲၤဝဲနုာ်ဘၣ်ဒီး တၢ်ဒုးက့ၤခးထီၣ် က့ၤဝဲနုာ်ကဒါဒီးအသီတဘျီနီၤ ခီဖျိအံၣ်စရ့လးသုးဝဲနုာ်လၢ Gaza အသီတဘျီန့ၣ် မ့ၢ်ဒၣ်မၤကၣ်ဝဲဒၣ်မ့ၢ်နီၤ အဲၣ်ဒိးခးဝဲဒၣ်အံၣ်စရ့လးန့ၣ်လီၤ. တပျံၤတၢ်ဘၣ် ဒ်သိးပတဲန့ၣ် Hamas တပျံၤတၢ်ဘၣ် Houthis တပျံၤတၢ်ဘၣ် ခဲန့ၣ် အမဲရကၤ strike ဝဲဒၣ် ယဲၢ်သီမ့ၢ်နီၤ ယဲၢ်သီဆဲးတဲာ် ယဲၢ်ဘျီဆဲးတဲာ်ဆူ Houthis တၢ်လီၢ်လၢ Yemen သ့ၣ်တဖၣ်န့ၣ်န့ၣ် ဘၣ်လီၤလီၤလီၤ ပှၤတရၢအံၤ အနီၢ်ကီၢ်န့ၣ် တၢ်ဂီၤမူအိၣ်ဝဲနီၤ မ့ၢ်သးယဟဲပျးတန့ၢ်ဘၣ် တၢ်ဂီၤမူခါန့ၣ် အယီၤထီၣ်ပာ်သံကျိဖးဒိၣ်တရၢန့ၣ် ဒီဒူၣ်ဒီထၢဆီလီၤဝဲဒၣ်လၢ ကခးဝဲဒၣ်ဒီးခးဝဲဒၣ်တနီၤ တၢ်ပတဲန့ၣ် ခးဝဲဒၣ်အမဲရကၤကဘီထံလၢပီၣ်လဲၣ်ပူၤဖဲန့ၣ်န့ၣ် ဒီးကဘီတီတၢ်ဖဲန့ၣ်န့ၣ် ဒီးခးကၠိဝဲဒၣ်အံၣ်စရ့လး ခဲခဲတၢ်ဒုးဆူၣ်ရၤတမူတကိး အနီၢ်ကီၢ်န့ၣ်လၢအဝဲဒၣ် အံၣ်စရ့လးဝဲနုာ်လီၤခး Gaza မ့ၢ်ဂ့ၤ ဒီး Houthis ခးကၠိဝဲဒၣ်အံၣ်စရ့လးမ့ၢ်ဂ့ၤ အမဲရကၤခးဝဲဒၣ် Houthis မ့ၢ်ဂ့ၤ, ဒီးအဝဲဒၣ် Houthis ခးတၢ်လၢပၢၢ်လၢမ့ၢ်ဂ့ၤ ဆူၣ်တၢ်ခဲကဲန့ၣ် တကၠီၣ်မ့ၢ်တကၠီၣ်နၤဘၣ် ကိးမုၢ်နံၤန့ၣ် ဘၣ်မနုၤလဲၣ် ယဲၢ်ဝီတဝီန့ၣ် အံၣ်စရ့လးခးလီၤ sorry အမဲရကၤလဲၤ strike ဝဲဒၣ် Yemen, sorry အဝဲဒၣ် Houthis လၢ Yemen န့ၣ် ယဲၢ်ဝီတဝီန့ၣ် ခးအါယးလီၤဒီးသံအါထီၣ်ဒီးဝဲဒၣ် ခွံဂၤမ့ၢ်နီၤ လၢအဝဲဒၣ် Houthis ခီပၤန့ၣ် သနာ်က့ဒီး အဝဲသ့ၣ်တဲဝဲဒၣ်အါတက့ၢ်န့ၣ် သံဝဲဒၣ်လၢဖိသၣ်န့ၣ်လီၤ. လၢ Gaza အပူၤနာ်က့န့ၣ် လၢအသံအါထီၣ်ဝဲဒၣ် တၢ်480 ဘူၣ်ထီၣ်ဘးလၢ500အံၤန့ၣ် အါလၢဖိသၣ်လီၤတဲဝဲဒၣ်မ့ၢ်နီၤ, အါလၢဖိသၣ်လီၤ မ့တမ့ၢ်တသ့ၣ်ညါဘၣ် တၢ်ကစီၣ်ဒုးတဲဝဲဒၣ်ကကန့ၣ် ဒီးကသံဖိသၣ်သုတၢ် မ့ၢ်ပိၢ်မညါလီၤတဲာ်ဒၣ် အဆဲးအီၤဒီးအဆဲးမိၢ်ဝဲဒၣ်လၢ အဒုၣ်ဒါအိၣ်တၢ်လီၢ်ဘၣ်ဆၣ်သ့ၣ်တုၤလၢအလီၤတဲာ်လီၤနသ့ၣ်ညါလီၤမ့ၢ် တၢ်လီၢ်နီၢ်နီၢ်န့ၣ် Gaza တဘ့ၣ်န့ၣ်ပူၤ ဒုၣ်ဒါအိၣ်ဖဲန့ၣ် ကမျၢၢ်ဖဲန့ၣ်ဒီး ကဘၣ်ဝဲဒၣ်လီၤမ့ၢ်နီၤ, အန့ၣ်တခါဒ်န့ၣ်အသိးလီၤ ဒီးလၢအဝဲဒၣ်အမဲရကၤလဲၤခးဝဲဒၣ် Houthis တနံၤညါန့ၣ် အဝဲသူဝဲဒၣ်အကျိတခါ အကိးဝဲဒၣ်လၢ laser မ့ၢ်နီၤ, တမ့ၢ်လၢအကျိဖးဒိၣ် missile ကန့ၣ်ဒီး တၢၤလီၤဝဲဒၣ်ဒီး ကဘီယူၤတမ့ၢ်လၢၤဘၣ် အဝဲခးဝဲဒၣ်လၢ laser, laser စံးတၢ်န့ၣ် ဟီဒီး ခးဖဲန့ၣ်ဘၣ်ဖဲန့ၣ်လီၤ. ခီပညီအဝဲ ခးဘျီတမ့ၢ်လၢအပိၢ်ထီၣ်ဒ်သိးလၢမ့ၣ်ပိၢ်သ့ၣ်ကိၢ်ဖးဒိၣ်လီၤတဲာ်ဘၣ်မ့ၢ်နီၤ, တၢ်လၢ laser မ့ၢ်နသ့ၣ်ညါမ့ၣ်အူလၢ်န့ၣ်ဧါ နဆ့ၣ်ဖဲန့ၣ် အဝဲကဘၣ်ဖဲန့ၣ်လီၤ. တမ့ၢ်လၢအကပိၢ်ထီၣ်ဝဲဒၣ်ဒီဒူၣ်ဒီထၢယံၤဘၣ်ဒ်သိးလၢ ကမၤဘၣ်ဒိဘၣ်ထံးလီၤစှၤဝဲဒၣ်လၢကမျၢၢ်ဖိတခီပၤမ့ၢ်နီၤ, သူစ့ၢ်ကီးဝဲဒၣ်တၢ်စုတၢ်ဝဲၤလၢအပတီၢ်ထီယံၤန့ၣ်လီၤ. တၢ်ကစီၣ်တဲဝဲဒၣ်ကဲန့ၣ် ဒီးလၢသၢသီအတီၢ်ပူၤန့ၣ် Houthis ခးဃီၤတၢ်ဆူအံၣ်စရ့လးန့ၣ် ခံဘျီလၢ missile န့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ် ဒီး ဖဲဖဲန့ၣ် အမဲရကၤဒ်တဲဝဲဒၣ်လီၤ. တဲဝဲဒၣ်လၢ Iran န့ၣ် ပတုာ်ဆှၢန့ၢ်ဝဲဒၣ် Houthis ယီၤ Hamas ယီၤ တၢ်စုတၢ်ကဝဲၤ နမ့ၢ်တပတုာ်ဘၣ်ဒ်ဒီး ကလီၤဘၣ်လၢနခဲလၢာ်လီၤ. လီၤလီၤဆဲးဆဲးခဲခဲန့ၣ် ဘၣ်လၢ Houthis ဒီးအမဲရကၤခးလိာ်သးမ့ၢ်နီၤ, Houthis ဒီးအမဲရကၤခးလိာ်သး ခဲခဲအဖၢမုၢ်န့ၣ် အမဲရကၤတဲဝဲဒၣ်လၢ Iran န့ၣ် တဘၣ်ပတုာ်ဝဲဒၣ် ဆှၢလၢၤတဂ့ၤ တဘၣ်ဆှၢတၢ်စုတၢ်ဝဲၤနီတမံၤလၢၤတဂ့ၤ, ဒီးပျဲဝဲဒၣ်အမဲရကၤဒီး Houthis ခံဂၤန့ၣ် ခးလိာ်သးဒၣ်ဝဲ တလိၣ်လၢအဝဲဒၣ်နစုကဝဲၤဟဲဒီး အဝဲ ခဲခဲအံၤဒီး Houthis ကခးအမဲရကၤတမ့ၢ်ဘၣ်. ခီပညီန့ၣ် အမဲရကၤဒီး Houthis ကခးလိာ်သးဒၣ်ဝဲ ဒီးဖဲန့ၣ် အမဲရကၤကခးဝဲဒၣ် sorry Houthis န့ၣ် လၢအဘျ့ၣ်မ့ၢ်နီၤ, စံးတၢ်န့ၣ် တၢ်စုတၢ်ဝဲၤမ့ၢ်တဟဲလၢၤ မ့ၢ်တဟဲလီၤလၢၤဘၣ်မ့ၢ်နီၤ, တၢ်စုတၢ်ဝဲၤမ့ၢ်တဟဲလၢၤဘၣ်န့ၣ်ဟီဒ်န့ၣ် အဝဲ အမဲရကၤခးဝဲတပျၢ်ခံပျၢ်သၢပျၢ်န့ၣ် ယံာ်ယံာ်လီၤန့ၣ် ပှၤတရၢန့ၣ် အခိၣ်အနၢ်သံလၢာ် အ member သံလၢာ် အစုကဝဲၤမ့ၢ်အူထီၣ်ကဲၤထီၣ်လၢာ်ဘျီန့ၣ် အကဘျ့ၣ်လီၤမ့ၢ်နီၤ, အမဲရကၤဒ်တိာ်ဝဲဒၣ်ကဲန့ၣ် သနာ်က့လၢ Iran ခီပၤတဲဝဲဒၣ်ကလဲၣ်, ဖဲန့ၣ် အဝဲ IRGC နီၤ အဝဲဒၣ်သုးမုၢ်လၢ အကဲဝဲဒၣ်လၢ Iran ခီပၤန့ၣ် ဒီးမ့ၢ်ဂ့ၤ Iran ခိၣ်နၢ်မ့ၢ်ဂ့ၤ တဲဝဲဒၣ်လၢ Houthis အဒုးလီၤအသးတနာ်ခဲအံၤ အပျၢ်သနာ်ခဲခဲအံၤန့ၣ် အတဘၣ်ဃးဝဲဒၣ်ဒီးပှၤဘၣ် အဝဲသ့ၣ်ကမၤမနုၤ အကခးမတၤ အကခးဖဲလဲၣ် အကခးကျိမနုၤလဲၣ်န့ၣ်န့ၣ် တၢ်ဆၢတဲာ်အိၣ်ဝဲဒၣ်လၢအဝဲသ့ၣ်ကစုပူၤလီၤ. တမ့ၢ်ဝဲဒၣ်လၢ ပမၢအဝဲသ့ၣ်ဘၣ် ဒီးပဆၢတဲာ်န့ၢ်အဝဲသ့ၣ်မ့ၢ်ဘၣ်. အဃိန့ၣ် တဘၣ်ဃူဘၣ်ဃးဝဲ ပတမၤနီတမံၤဘၣ် ပအိၣ်ဒံးပကျိၤပကျဲလီၤ. အဝဲသ့ၣ်ခးတၢ်ဒီးခးလီၤ အသးတမံဘၣ်ဒီးခးလီၤ. ဒီးအမဲရကၤမၤပျံၤမၤဖုးဖဲလဲၣ်ဖဲလဲၣ်ဒီး အဝဲခးဒ်လီၤ ဆဲးခးဒ်လီၤ. ခဲခဲတမ့ၢ်လၢအဝဲသ့ၣ်ပျံၤတၢ်ဘၣ်. တမ့ၢ်လၢကွၢ်လၢကီၤလၤဝါတၢ်ကစီၣ်န့ၣ် သမူသကိးလၢ channel လၢ အဝဲ တၢ်ကစီၣ် channel လၢကီၤလၤဝါသ့ၣ်တဖၣ်န့ၣ်မ့ၢ်နီၤ Houthi သ့ၣ်တဖၣ်န့ၣ် သူပာ်ယီၤဒီးကျိလီၤ အဝဲသ့ၣ်ယီၤထီၣ်ဆီလီၤပသံၣ်ဂီၤဝဲဒၣ် အမျိာ်တရၢန့ၣ် တဖျၢၣ်ဖျၢၣ်ဖးဒိၣ်ကံ ကတၢၢ်တၢၢ်ဖးထီကံနီၤ လီၤပျံၤလီၤဖုးန့ၣ်မ့ၢ်လဲၤကွၢ်န့ၣ်မ့ၢ်နီၤ အဝဲန့ၣ် ပှၤအၢပှၤသီသူပာ်ဒီးစုမုၢ်စုကဝဲၤ အဃိန့ၣ် လၢတၢ်ဂ့ၢ်မနုၤအဃိလဲၣ် လၢပှၤတရၢအံၤတပျံၤအမဲရကၤဘၣ်. အမဲရကၤလဲၤခးလီၤလံတပျံၤဒံးဘၣ်. မ့ၢ်ပျံၤယါဒီးတခးလၢာ်တၢ်လၢဝဲလၢမ့ၢ်ယါခးဒံး ဒီးတဲဝဲဒၣ်လၢတပျံၤဘၣ်ဒီး တပျံၤဘၣ်ပှၤတၢၢ် အတဲဝဲဒၣ်လၢနမၤဟါမၢ်ဝဲသ့ၣ်တန့ၢ်ဘၣ်, နမၤသံပှၤတန့ၢ်ဘၣ်, ပတလီၤမၢ်အီၤ ပတဟါမၢ်ဘၣ်, တဟါမၢ်ဘၣ်တပှၢ်တၢၢ်, ဒ်သိးပတဲန့ၣ် ဒ်ခးဒ်အါထီၣ် ကမ့ၢ်သးအမဲရကၤလဲၤခးအူထီၣ်ကဲထီၣ် စုကဝဲၤလီၢ်ကျဲသ့ၣ်တဖၣ်န့ၣ် တအိၣ်ဒီးထဲလံ, ဒီးဟဲကၠီၤထီၣ်ဒီးဝဲဒီးခးဒီးတၢ်ဒီး ဟဲထီၣ်ဖဲလဲၣ်ပတသ့ၣ်ညါဘၣ်. အဝဲန့ၣ်န့ၣ်လၢအဝဲ လၢအကျိာ်အကျဲဒၣ်ဝဲ Houthis တရၢန့ၣ် ကသ့ၣ်ညါလီၤအသးလၢ မ့ၢ်ယဂံၢ်ဆူၣ်ဖဲလဲၣ် ယဂံၢ်စၢ်ဖဲလဲၣ် ကခးဝဲကန့ၢ်တပျၢ်ဒံးတသီအခံသီအတလါမ့ၢ်နီၤ. အဃိဒီးလီၤစဲးခဲအံၤဝဲဒၣ်တပျံၤတၢ်ဘၣ်. ဒီးခးဒီးအမဲရကၤမ့ၢ်တကးဘၣ် ခးကၠိပယၤဒီးအံၣ်စရ့လးဒံး အဝဲန့ၣ်လၢတၢ်မၤအသး သနာ်က့ဒီးအဝဲအမဲရကၤဒီးဒုးပလီၢ်ဝဲဒၣ် Iran, Iran ဒီးခွံဘျဲခိၣ်တဲပူၤသးလၢတဘၣ်ဃူဘၣ်ဃးယၤဘၣ်, တဘၣ်ဃးယၤတၢ်နီတမံၤဘၣ်, အဝဲသ့ၣ်ကစၢ်ခးဒၣ်ဝဲ, အဝဲသ့ၣ်ကစၢ်တၢ်ဆၢတဲာ်ဒၣ်ဝဲန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်တၢ်ကစီၣ်တၢ်ပိာ်ထွဲ အဃိသတးဒီး Iran ဒီးအမဲရကၤဒီးစံးတပျ့ၤ ဘၣ်ကဲအမဲရကၤခးလီၤဒီးအသးဒီး Houthis တဝံၤဒံးဘၣ် မူကီးသ့ၣ်ယဲၢ်သီဆဲးတဲာ်လံနီၤ, ယဲၢ်သီဆဲးတဲာ်လံ, ဒီးအဝဲလၢ Gaza နာ်က့န့ၣ် က့ၤဆူၣ်ထီၣ်ကဒါဒီးလံ, ဒီးပကကွၢ်မ့ၢ်ဆူမဲာ်ညါ ceasefire ကဲထီၣ်တကဲထီၣ် မ့ၢ်ကလဲၤတုၤဒီးဖဲလဲၣ်န့ၣ် ပကကွၢ်စၢၤဝဲလီၤတိၢ်လီၤဆီမ့ၢ်အိၣ်ဒီး ပက keep update လိာ်သးဘၣ်ဃးဝဲဒၣ်လၢ အံၣ်စရ့လး Middle East ပြဿနာန့ၣ်လီၤ. တတီၤတဝံၤအါထီၣ်အသီ တတီၤတဝံၤအါထီၣ်အသီ တီၤအဝဲတတီၤတဝံၤဟဲက့ၤကဒါ အဝဲန့ၣ်ဒီးယကနၣ်အစံးတပျ့ၤဒိၣ်ဒိၣ်ဘၣ် ပကကွၢ်မ့ၢ်နီၤ. အဃိန့ၣ်ထံၣ်လိာ်ကဒီးသးလၢခဲကအုတၢ်ကစီၣ်တဘိ ယကတဲဒီးတၢ်ကစီၣ်ကအုတဘိးကဘၣ်ဃးဝဲဒၣ်လၢ မ့ၢ်ယဘၣ်တဲမ့ၢ်တဘၣ်တဲလၢၤဘၣ်လဲၣ် ယကွၢ်ဒီးမုၢ်ဟါယီၤလၢလံ နာ်က့ယဘၣ်တဲ ယမ့ၢ်တတဲဘၣ် ယတၢ်ကၠွ့ကထီၣ်အဝဲ တၢ်ကစီၣ်တခါနာ်က့ အဝဲအရ့ဒိၣ်က့ၤမ့ၢ်နီၤ ကဘၣ်ဃးဝဲဒၣ်လၢဒ်သိးပတဲဝဲဒၣ် Ukraine ဒီး EU သ့ၣ်တဖၣ်န့ၣ်န့ၣ် အဝဲသ့ၣ်ကတဲာ်ကတီၤဘၣ်ဃးသး ကတဲာ်ကတီၤဃးအသးလၢ nuclear သ့ၣ်တဖၣ်န့ၣ်မ့ၢ်နီၤ ပကတဲန့ၢ်လိာ်သးဟါလၢနၤလၢအိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးကအုနီၤ.